မၤလီၤက့ၤလၢသီ, မၤလီၤက့ၤဒီးမုၢ်သီလီၤ. ကဲ, တဟါညါအံၤဒုး ပကဆဲးတဲဝဲဒၣ်တၢ်ဂ့ၢ်လၢအဘၣ်ဃးဝဲဒၣ်ဒီး ပကနၣ်ဒိဖုသီသ့ၣ်ကတဲပၠးန့ၢ်ပှၤလၢတၢ်ဃဲၤပူ, တဟါညါပကမၤတၢ်ဃဲၤပူ ပတနာ်ဘၣ်လၢတၢ်ဃဲၤပူဖးယံာ်လံ. တၢ်ဃဲၤပူအံၤဒုးကမ့ၢ်တၢ်ဒိတၢ်တဲာ် တၢ်ဃဲၤပူဧါ တၢ်လၢယတိၢ်တဘၣ်ဒံးဘၣ် နာ်က့အီၤဒုးပခိၣ်ကနၣ်ဒိ နာ်က့အီၤန့ၣ် တချုးလၢပကနၣ်ဒိဝဲဒၣ်တၢ်ဃဲၤပူအီၤန့ၣ်ဒီး ပသ့ၣ်နီၣ်လီၤက့ၤခဲခဲအံၤဒီး အါတက့ၢ်လၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်န့ၣ်ဒီး အဝဲ အါတက့ၢ်လၢ တဲယၤလၢနမ့ၢ်တဲတၢ်ကစီၣ်ဒီး တဲလီၤဂီၤမုၢ်နံၤမုၢ်သီ ဒီးယတဲအီၤလီၤတံၢ်လံ ယကမၤ, ဒီးမ့ၢ်ဟဲက့ၤဆ့ၣ်နီၤလီၤဖဲအံၤန့ၣ် သးပ့ၤနီၣ်လီၤဃဲလီၤ. အဃိဝံသးစူၤဒီး တၢ်ခဲနာ်က့တဟါညါအံၤဟီဒီး ပကတဲဒီးမုၢ်နံၤမုၢ်သီလီၤတံၢ်လီၤဆဲး, ပကတဲဒီးမုၢ်နံၤမုၢ်သီလီၤတံၢ်လီၤဆဲး အဃိန့ၣ်ဒီး တနံၤညါအံၤဟီန့ၣ် ကမ့ၢ်ဝဲဒၣ် ဃိးလါဘဲဃိးသီ 2024, ခီဖျိလၢပတၢ်န့ၣ်ကဟးထီၣ်ဝဲဒၣ်ခဲမုၢ်ဆ့ၣ်အဃိန့ၣ်ဒီး ဃိးလါဘဲဃိးသီ 24, အဃိန့ၣ်ဒီး ပသးအိၣ်တဲတယါအံၤလီၤ. တချုးလၢပလဲၤဒ်လၢတၢ်နၢ်ဟူဝဲဒၣ်တၢ်ဃဲၤပူ တၢ်ဃဲၤပူ တၢ်ဒိတၢ်တဲာ်ဝဲဘၣ်န့ၣ် ပသးအိၣ်တူၢ်လိာ်မုာ် သုဝဲကိးနီၢ်ဂၤဒဲး ကဒီးအသီတဘျီဆူကီၢ်သူလ့ၤ Direction Reconciliation န့ၣ်လီၤ. အဃိန့ၣ်ဒီးခဲအံၤဒုး ပကနၢ်ဟူဘၣ်တၢ်ဃဲၤပူ လၢပဖုသီသံၣ်ပက့ၤလီၤ တၢ်ဆၢကတီၢ်ပဖုသီသံၣ်အစုပူၤလၢလၢပှဲၤပှဲၤကဒီးလီၤ. မ့ၢ်တၢ်ဘျုးဖုသီသံၣ် တၢ်ဘျုးတၢ်ဖှိၣ်လီၤ. ဖုဒုးသးပှၢ်လံနီၤ, ကတဲတ့ၢ်န့ၢ်ဂီၤဖိလံလၢတၢ်ဒိတၢ်တဲာ် တၢ်ပိာ်တၢ်ဃဲၤ လၢသ့ၣ်ညါနၢ်ဟူ တကဲးတမှဲးဒ်န့ၣ်လီၤ. ဒီးပဆၢဂ့ၤဆၢဝါဘၣ်လံာ်မံၤခွါဖိလံၤကိးဒံကိးနီၢ်ဂၤဒဲးလၢ တနီၤကျါကနၣ်တၢ်ဃဲၤမံၤက့ၤ တနီၤကျါဒီးကနၣ်တမံၤ ဒီးပှၤတဲတၢ်ဃဲၤတနီၤနီၤန့ၣ် တဲတၢ်ဃဲၤယုာ်န့ၣ် နခိၣ်နၢ်မံၤ မ့မ့ၢ်ဖုဒုးဖုအကလုၢ်တမံၤ ကထါတဆၢဒီးကနၣ်ကွၢ်လၢဖုရှဲန့ၣ် ဖုအဂံၢ်တိၤတကဲးတမှဲးနီၤ. ဒ်န့ၣ်အသိးဒီးလၢတဟါအံၤန့ၣ် ဖုအဲၣ်ဒိးတဲတၢ်ဃဲၤတယုၢ်န့ၣ် ဖုလဲၤမၤန့ၢ်အီၤလၢ ဖုအသကိးတဂၤအအိၣ် လၢအိၣ်လၢကရံၣ်နံၣ်အကီၢ်လၢကိးလၢ ဒံၣ်မီဆိ ကိးဝဲဒၣ်လၢ အဝဲ ဖုလၢ်ကၠီၣ် တဲဝဲဒၣ် ပလဲၤဘါယွၤဒီးအဝဲတဲတၢ်ဃဲၤ ဒီးအဝဲတဲယၤစၢ်အံၤ တဲဝဲဒၣ်ဒီး ယလဲၤလၢနအိၣ် ယဘၣ်တိၢ်နကျိာ်, နဟဲလၢယအိၣ်ဒီးယဘၣ်တိၢ်နကျိာ် ယဆူကၠီတဲဒီး အနီၢ်နီၢ် ယလဲၤလၢနအိၣ်န့ၣ် ယတိၢ်နကျိာ်, နဟဲလၢယအိၣ်ပီ နဘၣ်တိၢ်ယကျိာ်, ဒီးအဝဲပတိၢ်ကယၤကျိာ်ကဘၣ် တဲကယၤကျိာ်ကဘၣ်ဝဲဒီးအဝဲ ဖဲန့ၣ်အခါန့ၣ် ဘၣ်လၢအဝဲပဟးဃ့ၢ်မှံဟးဖျိးလီၤမး, ဒီးတဲဝဲဒၣ်ဒီးနအိၣ်မူသ့ဒီးဟဲအိၣ်ဒီးယၤဖဲအံၤတဲဒၣ်, ယတဲဒီးဟဲအိၣ်ဒီးနၤဖဲအံၤဒီး ပလီၢ်ပကျဲ ပတၢ်လီၢ်တၢ်ကျဲတအိၣ်နီတမံၤ ပဟဲအိၣ်ဒီးပဝံသံလီၤ. ဒီးအဝဲတဲဝဲဒၣ်ဒီးသးအိၣ်မီၤဖံးလၢသးအိၣ်ဖျဲၣ် တုၤခဲသးဝံသံဒံးမးလဲၣ်, နကဟဲအိၣ်လၢနသးပှၢ်နမါအီၤ နဆးသံလံ နဘၣ်ယိၣ်လၢနဝံသံဧါတဲဒၣ်. ဒီးအဝဲတဲယၤတၢ်ဃဲၤ တဲဝဲဒၣ်ဒ် တဲဝဲဒၣ် လၢပျၢၤတဘျီ တဲဝဲဒၣ် တၢ်လၢတၢၢ်သုးန့ၣ် အဝဲအိၣ်လၢသ့ၣ်ခံအိၣ်က့ၤ, အိၣ်လၢဟီၣ်ခိၣ်လိၤအိၣ်က့ၤ, အိၣ်လၢသ့ၣ်ကိပူၤန့ၣ်အိၣ်က့ၤ, တၢ်လၢတၢၢ်သုးန့ၣ်, တၢၢ်သုးန့ၣ် တမ့ၢ်တကလုာ်ဘၣ် အိၣ်တဘျုးကလုာ်. အဃိန့ၣ်ဒီး တဲဝဲဒၣ် တၢ်လၢတၢၢ်ဃံသးန့ၣ်, တၢၢ်ဃံသးန့ၣ် အဝဲညီနုၢ်အိၣ်လၢဟီၣ်ခိၣ်လာ်, အိၣ်လၢဟီၣ်ခိၣ်ဖီလာ်. အဘျီတၢ်အိၣ်လၢဟီၣ်ခိၣ်ဖီလာ်ဘျီဒီး မုၢ်တနံၤန့ၣ်န့ၣ် ထံဒိၣ်, ထံဒိၣ်ဘၣ်ထံထီၣ်, ထံထီၣ်ဘၣ်ထံဝၣ်လၢအပူၤ အိၣ်တသ့လၢၤဒီးအဖိအလံၤ, အိၣ်ဝဲတသ့လၢၤဘၣ်ဘျီဒီး တဲဝဲဒၣ် ဆိကမိၣ်ဝဲဒၣ် ထံထီၣ်ဒီးဘၣ်လဲၤအိၣ်လၢသ့ၣ်ခံလီၤ. ဘျီဒီးတၢ်ဟဲထီၣ်သ့ၣ်ခိၣ်န့ၣ်ဒီးအဖိအလံၤ, ဟဲထီၣ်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  ဘၣ်တၢ်လဲၤထီၣ်လၢသ့ၣ်ခံဘျီဒီး ကွၢ်ဝဲဒၣ်တၢၢ်သုးအိၣ်ကလံဖဲန့ၣ် လၢပှၤကိးလၢ တၢၢ်လၢအအိၣ်လၢသ့ၣ်ခံကျါ, သ့ၣ်ကိပူၤ အိၣ်လၢသ့ၣ်ကိက့ၤ, တၢၢ်သုးလၢပှၤကိးလၢတၢၢ်ကၢၣ်ကျါန့ၣ် အဝဲအိၣ်ဝဲလၢသ့ၣ်လာ်ကတီၢ် လၢသ့ၣ်အဒီကၢ်န့ၣ် ဖီဒၣ်န့ၣ်, လဲၤထီၣ်ကွၢ်လၢသ့ၣ်ခံဒီး တၢၢ်သုးဒီဒူၣ်ကလံဒီး မ့ၢ်ဘၣ်လဲၤအိၣ်ကဒ်လဲၣ်. ဘျီဝဲဒၣ်တၢ်က့ၤလီၤလၢဟီၣ်ခိၣ်လိၤတၢ်ထံထီၣ်က့ၤဝဲတသ့, က့ၤအိၣ်ဝဲတသ့လၢၤ, က့ၤအိၣ်တသ့ဘျီဒီး တဲဝဲဒၣ် ခွါဧၢ တဲဒၣ်ဒီး တၢ်အံၤတၢ်ကီတၢ်ခဲဘၣ်သး, သးအိၣ်န့ၣ်ဒီး ထံထီၣ်အဃိဒီး ထံဝၣ်လၢသးပူၤသးတ့ဘျီဒီး သးအိၣ်တသ့ သးဆိတသ့ သးဆိကမိၣ်လၢသးကဲထီၣ်အိၣ်လၢသ့ၣ်ခံဒီး သးလၢသ့ၣ်ခံန့ၣ်အိၣ်ကဒီးမ့ၢ်သးအိၣ်န့ၣ်အဲၣ်ကွၢ် ဘျီဒီးတၢ်တၢ်ကွၢ်လီၤဒီး ဒီးနမံၤတၢ် ယမံၤတၢ်ဒီး ပဘၣ်မၤစၢၤလိာ်သးသ့တဲဒၣ်. အဃိန့ၣ်ဒီး နအိၣ်မုာ်တသ့ဒီး ဟဲအိၣ်ပာ်စၢၤဖံ ထံၣ်မ့ၢ်လီၤသံခဲကိာ်အံၤဘျီဒီး နအိၣ်မုာ်တသ့ဒီး နက့ၤလီၤ သးဝဲနာ်က့ ထံၣ်မ့ၢ်လီၤသံဒီး သးလဲၤလီၤဟးလၢကီၢ်လၤဒ့က့ၤတဲဒၣ်. လၢတၢ်န့ၣ်အဃိဒီး ပမ့ၢ်တၢ်ဒ်သိးသိးလီၤ ပဘၣ်အဲၣ်လီၤကွံလိာ်သးတဲဒၣ်. ဘျီဒီးတၢ်အိၣ်ဒီး အသကိးတၢ်လၢအအိၣ်လၢသ့ၣ်ခံပၤဒၣ်, ဘျီဒီးထံထီၣ်အဃိန့ၣ် ကယဲၢ်တၢ်လၢအအိၣ်လၢဟီၣ်ခိၣ်လိၤ အဝၤအပူၤလၢအအိၣ်တသ့လၢၤဒီး အိၣ်သ့ဟဲထီၣ်အိၣ်ဖှိၣ်မနုၤကလၢၤ, ဘၣ်အိၣ်တၢ်လၢအအိၣ်သ့ၣ်ခံန့ၣ် အိၣ်သ့ၣ်ခံ တၢ်လၢအအိၣ်ဟီၣ်ခိၣ်လာ်န့ၣ် ဟဲက့ၤအိၣ်သ့ၣ်ခံမနုၤ, လၢတၢ်န့ၣ်အဃိဒီး ခဲအံၤန့ၣ် နမ့မ့ၢ်ကယံာ် ယမ့မ့ၢ်ကယါနာ်က့န့ၣ် နအိၣ်လီၤတၢ်ကီတၢ်ခဲမ့ၢ်အိၣ်န့ၣ် နဟဲအိၣ်ဒီးယၤသ့လီၤ တၢ်ကီတၢ်ခဲတအိၣ်နီတမံၤ ပတူၢ်လိာ်နၤလီၤ တဲယၤကန့ၣ်, တဲယၤတၢ်ဃဲၤယုာ်ဒ်န့ၣ်. အဃိန့ၣ်ဒီးဒ်န့ၣ်အသိးန့ၣ်ဒီး ယဆိကမိၣ်မုၢ်မဆါတနံၤဒီး ယအဲၣ်ဒိးဟ့ၣ်တၢ်ဒိၣ်န့ၣ် တၢ်လၢတၢ်မၤအဲၣ်လီၤကွံလိာ်သးသ့ဒံးမး, တၢ်လၢတၢ်မၤအဲၣ်လီၤကွံလိာ်သးသ့ဒံး မုၢ်မဆါတနံၤဒီး ယကွၢ်က့ၤတကပၤဒီး KNU ဒီး KNLA ဒီး က့ၤဒ်သိးသိးဒီး အဲၣ်လီၤကွံလိာ်သးတသ့မး, အလိၣ်ယၤလၢတၢ်မနုၤလဲၣ်န့ၣ်, တၢ်တၢ်မၤ တသုးဒီးတဃံသးမး အဲၣ်လိာ်သးသ့, ပဝဲပှၤကညီ 12 ကလုာ်န့ၣ်ဒီး ပကြၢးအဲၣ်လီၤကွံလိာ်သး ပမ့ၢ်ပှၤကညီဒ်သိးသိးလီၤ. တအဲၣ်ဒိးလၢကူၣ်သံထီဒါလိာ်သးလီၤ. အခဲအံၤပကနၣ်က့ၤလၢတၢ်ကစီၣ်ပူၤဒီး ပှၤကညီဖိလၢကးထီၣ်မ့ၢ်အီၤလၢဟံးတၢ်ကၠိတၢ်ကမီၤဟံးဆူၣ်ဝဲဒၣ်န့ၣ်ဒီး ပှၤအိၣ်တသ့ဆၢ ပှၤဟဲစံၣ်ထီၣ်လၢကီၢ်ဆၢခဲအံၤဒီး ယနၢ်ဟူက့ၤလၢတၢ်ကစီၣ်လၢ ပှၤဃုနကးကျဲလၢပှၤကမီက့ၤက့ၤအီၤ, ပှၤတပျဲအိၣ်ဘၣ်အီၤဘၣ်. ဒီးတၢ်သ့ၣ်တဖၣ်အံၤဒီး ယဆိကမိၣ်လၢ ယိၤဒီးကျဲးသးကညီၤဃီ ပပှၤကညီ ပစုပမဲာ်ပနါအိၣ်ဒ်သိးသိး, ဒ်သိးပှၤသးတဲပှၤတဒူၣ်လီၤ, ထံတဒူၣ်လီၤကၠိ, လီၤထူပှၤကညီတဒူၣ်လီၤကၠိဘၣ်. ပှၤထံကဲကဲစ့ ကဲကဲကွံစ့, ကွံကဲကဲစ့လီၤ. အဃိန့ၣ်ဒီး ပဆၢမုၢ်လၢ်ဂီၤလၢယိၤသ့ၣ်တဖၣ်ဒီး ကသးကညီၤကီး ပှၤထံဖိကီၢ်ဖိလၢအဘၣ်ကီဘၣ်ခဲသ့ၣ်တဖၣ် အဃိန့ၣ်ဒ်န့ၣ်အသိးန့ၣ်ဒီး ပထံၣ်ဘၣ်က့ၤလၢတၢ်ကစီၣ်လၢပခိၣ်ပနၢ်န့ၣ် အမၢက့ၤက့ၤပပှၤကလုာ်ထံဖိကီၢ်ဖိလၢက့ၤလီၤကဒါက့ၤဆူ မၠးဝတံၣ် က့ၤလီၤကဒါက့ၤဆူ အဝဲ ကီၢ်ကရံး က့ၤလီၤကဒါဆူ ဘျံးတဝ့ၢ်, ပနၢ်ဟူဂၤလၢပခိၣ်ပနၢ်န့ၣ် အမၢက့ၤက့ၤထံဖိကီၢ်ဖိလၢအစံၣ်ထီၣ်ကီၢ်ဆၢန့ၣ် အိၣ်တနီၤ, ဒီးယိၤမၢအီၤတနီၤ ပပှၤကညီမၢအီၤတနီၤ ထံဖိကီၢ်ဖိလၢဒၣ်အိၣ်တၢ်ဘၢၣ်စၢၤလၢတၢ်နာ်, အဃိန့ၣ်ဒီး ပမ့ၢ်က့ၤကွၢ်ဒီး အဝဲပကဲပှၤကညီဖိန့ၣ်ဒီး ပမ့ၢ်လီၤကညီတကလုာ်ဃီဒီး ပကွၢ်ကဲဒီးလီၤဂာ်လၢ တၢ်တၢ်မၤအဲၣ်လိာ်အသးဒီး ပှၤကညီအဲၣ်လိာ်သးတသ့ဘၣ် ပနါန့ၣ်ဒ်တၢ် တၢ်မၤအဲၣ်လိာ်သးသ့ဒ်ဒီး အန့ၣ်ဂၤဒၣ်ထံဝၣ်အပူၤဒီးမၤတသ့လၢၤဒီး ဝဲတသ့တဘၣ်ဒီး ဃ့ၢ်ပူၤဖျဲးသးဒီး ဟဲထီၣ်လၢသ့ၣ်ခံဒီး တိၢ်လီၤဃာ်သးဒီးတၢ် တၢ်တူၢ်လိာ်လီၤမး ပဝဲပှၤကညီဒီး ပကဲပှၤကညီဒီး ပအဲၣ်လိာ်ကွံလိာ်သးတသ့လီၤဒီး သးကညီၤလိာ်သးတသ့လီၤဒီး ဒီးမၤအံၤတဘၣ်လၢ မ့ၢ်မၤဒ်လဲၣ်ဒ်လဲၣ် ယကဲပှၤသးပှၢ်ဒီး ယကူတဘၣ်ဃးတဘၣ်ခီ အဃိန့ၣ်ဒီး ယအဲၣ်ဒိးတဲတၢ်ဒိတၢ်တဲာ်ဒ်န့ၣ်လီၤမး တၢ်ဃဲၤပူဖိတယုၢ်န့ၣ် သုကနၣ်ကွၢ်, သုကနၣ်ကွၢ်ဒီး မ့ၢ်သုမ့ၢ်အဘျုးအဖှိၣ် ခီပညီစ့ၢ်ကီးတခါခါ, အဃိန့ၣ်ဒီး ပမ့ၢ်က့ၤထိၣ်က့ၤလၢမုၢ်မဆါတနံၤဒီး တၢ်ဃဲၤပူဖိတယုၢ်ဒီး ကြၢးဟ့ၣ်ပှၤတၢ်သ့ၣ်ညါနၢ်ပၢၢ်တကဲးတမှဲမး, တၢ်ကဒဲကဒဲန့ၣ်ဒီး အဲၣ်လိာ်ကွံလိာ်သးသ့လီၤ. တမံၤတဆါ, အဃိန့ၣ်ဒီး ဘၣ်ကီဘၣ်ခဲဒီး အတိစၢၤမၤစၢၤလိာ်သး, အိၣ်တသ့ဒီး လဲၤထီၣ်လၢသ့ၣ်ခံဒီးတကိးအဲၣ်လီၤမး, အဃိန့ၣ်ဒီး ပဝဲပှၤကညီဒီး တဖုဒီးတဖု ပမ့ၢ်ယၤပှၤကညီဒ်သိးသိးဒီး ပကြၢးအဲၣ်လိာ်ကွံလိာ်သးပာ်ဖှိၣ်အသး, အဃိန့ၣ်ဒီး အဂၤတခါ တနၢ်ဟူလၢပှၤတဲတၢ်ကစီၣ်န့ၣ် တဲဆူမဲာ်ညါ 2 နံၣ် ပှၤကညီထံကီၢ်ကန့ၣ် ဆူမဲာ်ညါ 5 နံၣ် ပှၤကညီထံကီၢ်န့ၣ် တၢ်တဲခါ ယကနၣ်ကဲထီၣ်လီၤနၤ တၢ်တဲအသိး, နာ်က့ မ့မ့ၢ်လၢဆၢကတီၢ်ခဲအံၤ ယသ့ၣ်ညါမး မ့ၢ်အီၤလဲၣ်အသုးန့ၣ် ဟဲနုာ်လီၤ BGF အကျါကျိပိာ်, ဟဲနုာ်လီၤ DKBA အကျါကျိပိာ်, နုာ်လီၤ KTLA အကျါကျိပိာ်, နုာ်လီၤ KNU အကျါကျိပိာ်, နုာ်လီၤ KNLA အကျါကျိပိာ်, နုာ်လီၤလၢ KNDO အကျါကျိပိာ်ဒီး ဘၣ်သ့ၣ်သ့ၣ် တမ့ၢ်ညါ 5 နံၣ်တခါဘၣ် ပကစၢ်တၢ်တမ့ၢ်နံၣ်ဆဲးဃဲၤသ့သ့ တၢ်နုာ်လီၤလၢ KNLA အကျါကျိမ့ၢ်ပိာ်, နုာ်လီၤလၢ BGF အကျါကျိတပိာ်ဘၣ်, တၢ်န့ၣ်ဘၣ်ကျိ, နုာ်လီၤလၢ BGF အကျါကျိတပိာ်, နုာ်လီၤလၢ PC အကျါကျိတပိာ်ဝဲ, ကဘၣ်ပိာ်ကိးကွဲးဒီးဘၣ်နုာ်လီၤဝဲအလီၢ်တအိၣ်လၢ ပိာ်တကွဲးတပိာ်တကွဲး နုာ်လီၤဝဲသ့လီၤဒီး ဒ်သိးလီၤလၢပှၤထိၣ်က့န့ၣ် နထိၣ်က့ဒီး အကျိၤမ့ၢ်ဟိဒီး နလဲၤနုာ်လီၤသ့လီၤန့ၣ် ပှၤပံးနၤတသ့ နဘၣ်နုာ်လီၤ နဘၣ်ပံးအကွဲးဒီးပှၤထိၣ်က့န့ၣ် ဒ်သိး ဒီးပယီၤဖိတဲ ကၢ်မန့ၣ်ဒီးကၢ် နုာ်လီၤဖဲန့ၣ် ပှၤခိးနခိၣ် နုာ်လီၤဖဲန့ၣ် ပှၤခိးနခိၣ်လီၤ နနုာ်လီၤကွဲးတူၢ်နီၣ်လိၤ သ့နဘၣ်တူၢ်သံနၤ နသံဘၣ်ဝံၤလီၤ. အဃိန့ၣ် ခဲအံၤဒီး ပတၢ်မၤသးထိၣ်က့န့ၣ် တၢ်နပျဲဟိန့ၣ် ကအကျဲအိၣ်တနီၤ နုာ်လီၤလၢကွဲးနကျိပိာ်လံ နုာ်လီၤလၢကွဲးကျိတပိာ်န့ၣ်ဒီး လဲၤအိၣ်ဘၣ်စၢၤဖဲန့ၣ် အကွဲးမုၢ်ထီၣ်ကန့ၣ် မၤသးဂၤကီးဂၤတက့ၢ်န့ၣ် အတၢ်မၤခဲအံၤ ပှၤကညီလၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး အဝဲကဲထီၣ်တၢ်ကီတၢ်ခဲစ့မး အဃိန့ၣ်ဒီး နုာ်လီၤခဲအံၤမ့ၢ်ကျိမ့ၢ်ပိာ်နီၣ်ကီး ကိးကွဲးဒဲးဒီး ဝံၤဖးဟးပမၤန့ၣ် ကဆိအိၣ်တမ့ၢ်တၢ်ကီညီလီၤ. ကဲဃဲ နုာ်လီၤ ခဲဒၣ် ပယီၤနုာ်လီၤဖးလၢတနၢ်ဟူကျိပိာ်ဒီး ဖးအီၤဒၣ်တဲဝဲပှၤကညီဝ့ၢ်ကိၣ် နုာ်လီၤကျိတပိာ် နုာ်လီၤဖးပူၤကျိပိာ် နုာ်လီၤဖးကျိတပိာ် အဃိန့ၣ်ဒၣ်မၤဘၣ်အံၤ ဖးတနၢ်ဟူကျိပိာ်တဘျီဒံး မ့ၢ်နုာ်လီၤလၢကီၢ်ကရံးဒ်နၢ်ဟူကျိပိာ်အိၣ်လံမး နုာ်လီၤဖးအခါတနၢ်ဟူကျိပိာ်လီၤကီၢ်ဒံးဖးအိၣ် အဃိန့ၣ်ဒ်န့ၣ်အသိးန့ၣ် နုာ်လီၤကျိမ့ၢ်ပိာ်ကိးကွဲးဒဲးဒ်သိးပှၤထိၣ်က့န့ၣ် နဆါလီၤကွဲးမ့ၢ်သံခဲလၢာ်န့ၣ် နုာ်လီၤဖဲန့ၣ်နီၣ် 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 ဟဲနုာ်လီၤကွၢ်သၣ်နုာ်လီၤဖဲလဲၣ်ကွဲးလဲၣ် ကန့ၣ်မး ဖဲဒီးတဲနၢ်ပၢၢ်တဲဂ့ၤဘၣ်ဒီး ဘၣ်ခီပညီအိၣ်တအိၣ်ဒီးမ့ၢ်အိၣ်ဒီး တမ့ၢ်မ့ၢ်တအိၣ်ဒီးက့ၤစ့ၢ်ကီး ဖဲဒ်တပာ်လီၤသးလၢမ့ၢ်ပှၤလၢပှၤပှဲၤထဲတဂၤဃီဘၣ် လၢတၢ်နၢ်ပၢၢ်ဒီးပထံၣ်နီၤဖးဒီးတဲပၠးဖိလံၤဒ်န့ၣ်လီၤ. လၢခံကတၢၢ်ဒီးသးအိၣ်ဆၢဂ့ၤဆၢဝါဘှါက့ၤဘၣ်ဖိလံၤကိးဒံကိးနီၢ်ဂၤဒဲး ဒ်ပသ့ၣ်ညါတ့ၢ်အသိး ပထံပကီၢ်န့ၣ် မိၢ်ပၢ်ဖံဖုကိးယုၢ်န့ၢ်ပှၤလၢကီၢ်သူလ့ၤလီၤ. ဒီးပူၤလီၢ်ပူၤခဲလၢာ်ပူၤဖျဲးဒီးနကမ့ၢ်ဒၣ်ကီၢ်သူလ့ၤဖိလီၤ. ပဘၣ်သ့ၣ်ညါအသးဒ်န့ၣ် အဃိန့ၣ်ဒီးအါန့ၢ်န့ၣ်န့ၣ် တအဲၣ်ဒိးဟ့ၣ်ဂံၢ်ဘါအါထီၣ်တခါ ဘၣ်ဃးလၢကီၢ်သူလ့ၤအါဒံၣ် ကီၢ်သူလ့ၤအါဒံၣ်ခါအံၤန့ၣ်ဒီး ယဆိကမိၣ်မ့ၢ်အဃီသွါတသွါလၢ ကီၢ်သူလ့ၤအနီၣ်ဂံၢ်ခါထီၣ်အခိၣ် ယဲယအဲၣ်ဒိးတဲ ဘၣ်ဂ့ၤကမၣ်ဂ့ၤ ပကဘၣ်မၤလီၤ. အဂ့ၤလီၤ. ယဲယထံၣ်လၢတကမၣ်ဘၣ်. တၢ်တၢတမံၤန့ၣ် ပမ့ၢ်ပှၤတကလုာ်န့ၣ် ပခိၣ်ဒီဖျၢၣ်ဘၣ်သ့ၣ်သ့ၣ် အတၢ်ပညိၣ်အိၣ်လၢ ကအဲၣ်ဒိးသ့ၣ်ညါပပှၤနီၣ်ဂံၢ် ပမ့ၢ်လၢပှၤတကလုာ်န့ၣ် ပနီၣ်ဂံၢ်ဂီၢ်ပှဲၤဂၤ ပမ့ၢ်လၢပှၤတကလုာ်န့ၣ် ပအိၣ်လၢကီၢ်ပှဲၤဘ့ၣ်အပူၤလဲၣ်. ပထံပကီၢ်မ့ၢ်မ့ၢ်ကီၢ်မနုၤလဲၣ်. တခါအံၤဒ်ယဆိကမိၣ် မုၢ်တနံၤတၢ်သံကွၢ်ကဘၣ်အိၣ်တပှၢ်တၢၢ်လီၤမး. မ့ၢ်ထီၣ်လၢနဂၤမ့ၢ်ခိၣ်ယိန့ၣ် ခဲအံၤန့ၣ် ပခိၣ်ပနၢ်န့ၣ် တဲတၢ်ကဂဲၤဆံဂဲၤကတိၤလၢစပွဲခိၣ်န့ၣ် နဂဲၤဆံဂဲၤကတိၤလၢစပွဲခိၣ်န့ၣ် တၢ်တခါအံၤတၢ်သံကွၢ်ခဲကိာ်အိၣ်ထီၣ်လီၤ. တၢ်သံကွၢ်အံၤတချုးအအိၣ်ထီၣ်လၢခါန့ၣ် နဘၣ်ကတီၤဆိနသး တချုးလၢထံဒိၣ်န့ၣ် နဘၣ်ပိာ်ဆိတိၤ ဘၣ်ဆၣ်ပှၤတိၤဒိဝဲဒၣ် တချုးလၢမ့ၢ်အီၣ်တၢ်န့ၣ် နဘၣ်ဝးဆိမ့ၢ်ဝး. အဃိန့ၣ် ဒ်သိးဒီးတၢ်သံကွၢ်အံၤတချုးအိၣ်ထီၣ်ဒ်န့ၣ် ပဘၣ်ထၢခိၣ်ဆိပာ်ပနီၣ်ဂံၢ် ပက့ၤကွၢ်အံၤစရီခိၣ်ဆၢ ကီၢ်သူလ့ၤအပဒိၣ် အထံဖိကီၢ်ဖိနီၣ်ဂံၢ်ပှဲၤန့ၣ် ထံဖိကီၢ်ဖိနီၣ်ဂံၢ်ပှဲၤန့ၣ် အိၣ်လၢတၢ်လီၢ်ဖဲလဲၣ် ပကနဲၣ်ထီၣ် အိၣ်လၢကီၢ်အမဲရကၤ အိၣ်လၢနီၣ်ဝ့ အိၣ်လၢ Canada အိၣ်လၢ Australia အိၣ်လၢ Sweden အိၣ်လၢ England အိၣ်လၢတရူးကီၢ် အိၣ်လၢကီၢ်ပယီၤ အိၣ်လၢယိၤကီၢ် အိၣ်လၢကီၢ်သူလ့ၤ အိၣ်ခဲလၢာ်လီၤ. အဃိန့ၣ်ဒီး ပှၤကွၢ်ဒီးပှၤတကျါအံၤဒီး အိၣ်တလံၤဟီၣ်ခိၣ်ချၢဒ်ဒီး မ့ၢ်ကဲဃဲပှၤတကလုာ်လီၤ. အတၢ်စၢပနီၣ်အိၣ် အဘျီဒီးပှၤမ့ၢ်ပာ်လီၤပာ်ကျၢၤဘၣ်န့ၣ် တၢ်ခွဲးတၢ်ယာ်တၢ်စိတၢ်ကမီၤမ့ၢ်အိၣ်ဒီးလၢနဂီၢ်ဘၣ်န့ၣ် နသးမၤဂ့ၤထီၣ်ပတီၢ်ထဲလဲၣ် နမၤသ့နတၢ်ခွဲးတၢ်ယာ်အိၣ် နသးဒဲးခရံာ်အီၤ နသးမၤဃံမၤလၤအီၤ နမၤသ့လီၤ. နမၤလၢအလွဲၢ်လၢအဂီၢ် မၤလွဲၢ်လၢအဘီအလါ အခါလၢာ်ဖဲလဲၣ်တခါန့ၣ် နမၤသ့လီၤ. အဃိန့ၣ်ခဲအံၤန့ၣ်န့ၣ် ယဲဒၣ်ယအဲၣ်ဒိးတဲလၢ ပမ့မ့ၢ်ပှၤကညီဒီး ပကြၢးဆိကမိၣ်ဖုသ့ၣ်နီၣ်ထီၣ်လီၤ. ဒ်မိၢ်ပၢ်ဖံဖုမၤတၢ်န့ၣ် မ့ၢ်တပ့ၤထဲန့ၣ်ဘၣ်လံ ဖုသ့ၣ်နီၣ်ဖုခိၣ်လုၢ်ထံန့ၣ် ဖုပခိၣ်လၢနသုးဖီခွံလီၤဆၣ်သးသံၣ်ပယီၤ တၢ်ယၤခီပညီန့ၣ် ပမ့ၢ်ပှၤကညီန့ၣ် ပဘၣ်မၤပှၤကညီအဒံး တလိၣ်ပမၤပယီၤအဒံး ပမ့ၢ်မၤပယီၤအဒံးန့ၣ် မ့ၢ်ပဒိးပၢသးလၢပယီၤ အစုထီၣ်ဖီလာ်လီၤ. ယအဲၣ်ဒိးတဲဒ်န့ၣ် ပှၤတကလုာ်တကလုာ်ထၢဖှိၣ်က့ၤအနီၢ်ကနီၢ်ဒွးလီၤ. အထံအကီၢ်ဒၣ်ဝဲအနီၢ်ကနီၢ်ဒွးန့ၣ်ထၢဖှိၣ်ဝဲလီၤ. ကီၢ်ခိၣ်ပဒဲးထၢဖှိၣ် အဃိန့ၣ်ဒီး ပကိးလၢကီၢ်သူလ့ၤန့ၣ် ပကဘၣ်ထၢဖှိၣ်ပနီၢ် တကမၣ်ဘၣ်ဘၣ်လီၤ. ယဲယတဲလၢဘၣ်လီၤ. ဒီးပှၤမ့ၢ်ထံၣ်လၢအကမၣ်ဒီးတီၢ်တဘၣ် မ့ၢ်ယဲယထံၣ်လၢဘၣ်လီၤ. အဃိန့ၣ် မုၢ်တနံၤနမ့ၢ်ဘၣ်တဲလၢစပွဲခိၣ်န့ၣ် တၢ်သံကွၢ်ယဟဲဒၣ်တၢ်တၢ်လီၤန့ၣ် လီၤတံၢ်ကျါလီၤ. နကိးလၢသးလၢပှၤကညီကလုာ်, နထံနကီၢ်မံၤနကိးလၢကီၢ်သူလ့ၤ, နထံဖိကီၢ်ဖိနီၣ်ဂံၢ်ပှဲၤဂၤ, တၢ်ဝဲန့ၣ်လီၤတံၢ်ကျါ, တၢ်သံကွၢ်အိၣ်လီၤခဲကိာ်, အဃိန့ၣ် တချုးတိၢ်ဒံးတၢ်သံကွၢ်န့ၣ် ကတီၤဆိနသး, တချုးတၢ်ဒိးကဲန့ၣ် နဘၣ်ကဖးလိပာ်စၢၤလံ, ဟဲလီၤဖဲလဲၣ်တဖျၢၣ်လဲၣ်န့ၣ် ကွၢ်လၢဟဲလီၤတဖျၢၣ်, ဟဲလီၤတဖျၢၣ်န့ၣ် နဖံးမ့ၢ်ဘၣ်နဖျိလီၤ, နဖံးမ့ၢ်တဘၣ်နလီၤတံၢ်လီၤ. မ့မ့ၢ်လၢ ပှၤတကလုာ်ဒီးနီၣ်ဂံၢ်န့ၣ် လီၤတံၢ်လံတၢ်သံကွၢ်ဟဲလီၤခဲကိာ်န့ၣ်, နဘၣ်ထၢဖှိၣ်ဆိလီၤ, နတထၢဖှိၣ်ဒီး နစဲၤခံလီၤ. တၢ်လၢနစဲၤခံဘျီန့ၣ် လၢခံဖျၢၣ်န့ၣ် နဘၣ်က့ၤကတိၤလဲၣ် မ့ၢ်သ့ၣ်ညါလီၤ, မ့ၢ်သ့ၣ်ညါလီၤလၢခံဖျၢၣ် နတီၢ်ဘၣ်လံဧါန့ၣ်, က့ၤပိာ်လီၤခံဒ်န့ၣ်လီၤ. ယကွၢ်လၢပှၤကညီတၢ်စံးဘၣ်မူတဲဒ်န့ၣ် တၢ်လၢမ့ၢ်သ့ၣ်ညါဖျၢၣ်န့ၣ် မ့ၢ်တၢ်ကတိၤစဲၤခံလီၤ ဘျံးတအိၣ်လၢနဂီၢ်ဆိ, မ့ၢ်သ့ၣ်ညါအဆိတဖျၢၣ်န့ၣ် ဟဲကဒီး နတီၢ်ဘၣ်လံဧါ, နသ့ၣ်ညါလီၢ်ခံအခီပညီအိၣ်လၢနဂီၢ်န့ၣ် အဝဲန့ၣ်လၢတၢ်စံးပာ်ပူၤ ပှၤကညီတၢ်စံးပာ်ပူၤ အလံာ်တၢ်စံးပာ်ပူၤန့ၣ် ဃ့ဃာ်တၢ်နါလီၤ. အဃိန့ၣ် ဒိဃာ်လုၢ်ထါန့ၣ် တချုးလၢထံဒိၣ်န့ၣ် ပဘၣ်လူၢ်ဘၣ်တိၢ်တဲဒၣ်, တချုးလၢဘီၣ်သိၣ် ဖီၣ်ထီဒံးဘၣ်န့ၣ် အီၣ်ဖီၣ်ထီဒံးဘၣ်န့ၣ် ကျိပာ်ကပိာ်, တချုးလၢညၣ်ဟဲက့ၤလီၤဒံးဘၣ်န့ၣ် တီပာ်တနီၤ ပှၤသးမၤတၢ် တီပာ်တနီၤဃိာ်မ့ၢ်ကျၢၤ ညၣ်ဖိကလီၤဘၣ်နဘၢတဲဒၣ်, နတတီပာ်ကနီၤဒီး ညၣ်ဖိဟဲက့ၤလီၤ နတီကချုးလၢညၣ်ဖိက့ၤလီၤပူၤအံၤနၤ, တၢ်ပလီၢ်ဂ့ၤန့ၣ်တၢ်အူ, လၢတၢ်ဂ့ၤဒ်န့ၣ်အသိးန့ၣ်, အဒ်န့ၣ် ပှၤတနီၤနီၤတဲဝဲလၢ အခီပညီတအိၣ် အခီပညီအိၣ်တအိၣ်ဂ့ၤန့ၣ် လံာ်သးန့ၣ် ပကွဲးဘၣ် လၢညါတဘ့ၣ်ယဲၢ်ဘးအိၣ် တဘ့ၣ် 10 အိၣ် တဘ့ၣ် 20 အိၣ် ပကွဲးဘၣ်, အိၣ်လၢဒဲကဝီၤပူၤန့ၣ် corona ခါန့ၣ် ပကွဲးဘၣ် တဘ့ၣ် 10 န့ၣ် ဒဲကဝီၤဘၢၣ်စၢၤ ကဝီၤဒ့ဘၢၣ်စၢၤ ပခီပဘၣ်ကွဲးလၢမး တဘ့ၣ် 10 ပကွဲးဘၣ်, ယယိၤ ဒီး အဒ်န့ၣ် ပတဲလၢတဘ့ၣ် 30 န့ၣ်မ့ၢ်ပှၤဃုအီၣ်စ့, ပှၤမ့ၢ်ဃုအီၣ်စ့ဒီး နလဲၤမၤယိၤမၤပူၤတ့ၢ် ယိၤခိၣ်ဂီၤန့ၣ် နတဲတဲမ့ၢ်ယိၤဃုအီၣ်စ့, နလဲၤမၤပယီၤမၤပူၤတ့ၢ် နတဲတဲအီၤပယီၤဃုအီၣ်စ့, လီၤတံၢ်ဝဲခါန့ၣ် အဃိန့ၣ် တၢ်ခါန့ၣ် ပတၢ်တဲခါအံၤ ပဘၣ်ဆိကမိၣ်ကဲကဲက့မး, အဃိန့ၣ်ဒီး စ့လၢပလဲၤမၤမၤပူၤတ့ၢ် ပဟ့ၣ်န့ၣ် အကဲကဲဘျုးမတၤအိၣ်လဲၣ်, ကဲကဲဘျုးလၢပယီၤသုးမီၤစိရိၤအဂီၢ်, ပာ်ဖှိၣ်ဝဲအါလဲၣ် ပှ့ၤကျိစၢ်ဟဲက့ၤခးက့ၤပကစၢ်, ပဟ့ၣ်အီၤကဲဒီး KTLA အထၢဖှိၣ်တၢ်ဝဲ အခိၣ်အနၢ်တဲဝဲ တဲတဲဝဲလၢ တၢ်ခးပှၤကညီဒီး ပှၤကညီမ့ၢ်တခးသး တခးအီၤ, တၢ်တထီဒါပှၤကညီနီတဂၤ, အခိၣ်အနၢ်တဲပၠးပနၢ်ဟူဒ်န့ၣ် အဃိန့ၣ်ဒီး တၢ်မၤဒၣ် ကီၢ်သူလ့ၤအဒံးလီၤ. တၢ်တမၤကီၢ်ပယီၤအဒံး ဒ်ပမ့ၢ်ပှၤတကလုာ်ဒီး ပထံပကီၢ်ဒီး မ့ၢ်ပှၤသုးပကိးစၢၤပှၤလၢကီၢ်သူလ့ၤ တကိးကီၢ် KNU ကိးကီၢ်သူလ့ၤ, အဃိန့ၣ်ဒ်န့ၣ်အသိးဒီး ယတဲဒၣ်ဘၣ်ကမၣ်လၢဆိကမိၣ်မး, အဃိန့ၣ်ဒီး ယဲတၢ်ဆိကမိၣ်ထံၣ်ဒ်န့ၣ်လီၤ. တၢ်ပမ့ၢ်ကီၢ်သူလ့ၤဒီး ပကိးကီးလၢကီၢ်သူလ့ၤဖိဒီး ကီၢ်သူလ့ၤအနီၣ်ဂံၢ်တအိၣ်ဖျါနီတဂၤဒီး ခါဒီးအခီပညီ တဲလီၤဝဲဒၣ် ဘၣ်ဆၣ် တၢ်ကဒုကလၤလီၤ တထံၣ်အစံးအကးလီၤ. ဒ်သိးလီၤစးဃု ပှၤတဲဝဲ နးဒုးလၢ်လၢညါ ဒီး တူၢ်သူ စးဃုဃုပှၤတဲယၤအိၣ်လၢန့ၣ် လဲၤကးတဲဝဲတူၢ် တဲကးဝဲအိၣ်လၢန့ၣ် လဲၤကးတူၢ် စးဃုဃု ကၠီကဘၣ်ကိးလၢညၣ်ထၢၣ် တၢ်ဃုဃုသးထၢၣ်ညၣ် တၢ်ထၢၣ်ခံလီၤဘျီ မ့ၢ်ထၢၣ်တၢ်တထံၣ်နီတဘျီ ကီၢ်သူလ့ၤအဃိန့ၣ်ဒီး ကီၢ်သူလ့ၤဒီးဒုးအနံၣ် 70 ဘျဲၣ်လၢတထံၣ်အတၢ်ကၢပနီၣ်နီတခါဒ်ဒီး မ့ၢ်ဘၣ်မၤလဲၤလဲၤအဃိန့ၣ်ဒီး ပမ့ၢ်မၤယဲစံးသးခုမၤ ပမ့ၢ်မၤယဲစံးမၤ မ့ၢ်မၤခဲမၤ မၤခဲမ့ၢ်စံးမၤယဲစံးတဲဒ်မး အဘျုးအဖှိၣ်မ့ၢ်အိၣ် တနံၤမ့ၢ်ဖျါလၢကီၢ်သူလ့ၤဖိန့ၣ်ဘၣ်လံ. OK မ့ၢ်တဲဒ် တဟါညါ တၢ်တဲပူဒီးတၢ်တဲဒိဒီး ပကပတုာ်အီၤစၢဖဲအံၤလီၤ. တၢ်ဘျုးလီၤ တၢ်ဘျုး ယွၤဆိၣ်ဂ့ၤ ပှၤကိးဂၤဒဲး ယွၤဆိၣ်ဂ့ၤနီၤ ပှၤယွၤဆိၣ်ဂ့ၤ ပှၤဒိကနၣ်တၢ်ဖိကိးနီၢ်ဂၤဒဲး.